ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ယဟဲက့ၤဖဲအံၤဒီး ပအဲၣ်ဒိးတဲသကိးတၢ်အိၣ်သးလၢ ပကဘၣ်မၤဝံၤအီၤ, ကီၢ်သူလ့ၤဖိကဘၣ်မၤဝံၤအီၤတၢ်အိၣ်သးလၢကလုာ်ဒူၣ်ဖိ, မၤခီဖျိလၢ တၢ်ကတိၤဃီန့ၣ်အိၣ်ဝဲဒၣ်လၢ ပှၤအါကလုာ်လၢထီဒါဝဲဒၣ် မ့ၢ်အီၤလဲၣ်န့ၣ် အဲၣ်ဒိးမၤလီၤပှီၢ်ဝဲဒၣ်သုးမီၤစိရိၤဝဲန့ၣ်လီၤ. ဒီးတၢ်လၢယအဲၣ်ဒိးတဲန့ၣ် လၢသုးမီၤစိရိၤကလီၤပှီၢ်အဂီၢ်ဒီး တမ့ၢ်ထဲပှၤကညီဘၣ်. ကယဲၢ်သုးအတၢ်ပီးတၢ်လီလၢအဒိၣ်အထီသ့ၣ်တဖၣ် ပကဘၣ်မၤဟးဂီၤခဲလၢာ်ခဲဆ့န့ၣ်လီၤ. ဝဲတၢ်လၢပအဲၣ်ဒိးတဲတနံၤညါအံၤ, အဃိဒီးတချုးလၢပလဲၤလၢတၢ်တဲသကိးတၢ်ဂ့ၢ်ဝဲဘၣ်န့ၣ်, တၢ်အိၣ်သး ဘၣ်ဃးတၢ်ဒုးတၢ်ယၤအဂ့ၢ်ဝဲဒီး အဲၣ်ဒိးတဲပျးန့ၢ်သုတစဲးဝံၤဒီး အမ့ၢ်ဒၣ်လၢယတၢ်ထံၣ်ဒီးယတၢ်ဆိကမိၣ်တဂၤလၢထံရူၢ်ကီၢ်သဲးလဲၤတကွီၢ်အဖီခိၣ်န့ၣ်ဒီး လၢပကမၤန့ၢ်က့ၤကီၢ်သူလ့ၤအဂီၢ်ဒီး လၢပဘၣ်မၤဝဲတၢ်ဒုးတၢ်ယၤန့ၣ်ဒီး ဒ်လဲၣ်န့ၣ်ဒီး ယအဲၣ်ဒိးတဲစ့ၢ်ကီးတစဲးဖိန့ၣ်န့ၣ်လီၤ. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤထံဖိကီၢ်ဖိဆူ ကီၢ်သူလ့ၤ Direction Reconciliation Center ကဒီး အသီတဘျီန့ၣ်လီၤ. တနံၤညါအံၤဒ်ကမ့ၢ်ဝဲဒၣ် သလ့ၤလါထီၣ် သီ 10 လံ, အဝဲဒၣ် 2764 လၢအမ့ၢ်ဝဲဒၣ် မုၢ်ယူာ်နံၤန့ၣ်လီၤ. အဃိန့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ်ဒီး ပှၤအါဂၤ ကလုာ်ဒူၣ်အါဖု တၢ်ကရၢကရိကိးဖုဒဲးလၢကဒုးလီၤပှီၢ်သုးမီၤစိရိၤဝဲန့ၣ်လီၤ. ဒီး သုးမီၤစိရိၤဝဲအံၤ ကလီၤပှီၢ်အဂီၢ်န့ၣ်ဒီး ပထံၣ်ဘၣ်လၢတၢ်ဆၢကတီၢ်ဒီး ဘူးထီၣ်ဒီးဘူးထီၣ်က့ၤ, ခီဖျိလၢကလီၤပှီၢ်ဒီးတမ့ၢ်ဘၣ် လီၤစၢ်, ခဲကဲဒီး ကတုၤဝဲဒၣ်လၢ ခီဖျိဒီး လၢသုးမီၤစိရိၤလီၤစၢ်အဂီၢ်န့ၣ်ဒီး ကတံာ်တာ်ဒီးတၢ်ဆၢကတီၢ် မ့ၢ်ဆဲးဒုးအရူၢ်န့ၣ်, နမ့ၢ်က့ၤကတိၤဝဲဒၣ်တၢ်ဃူတၢ်ဖိးဒီး အဝဲကဆူၣ်လီၤလီၤ. မ့ၢ်ဆဲးဒုးရူၢ်ရူၢ်ကဒီးလၢ 2021 ခဲဒီးပတဲဒိန့ၣ် 4 နံၣ်အတီၢ်ပူၤ 5 နံၣ်အတီၢ်ပူၤန့ၣ် ပထံၣ်ဘၣ်လၢသုးမီၤစိရိၤဝဲန့ၣ် လီၤစၢ်ဝဲဒၣ်, တမ့ၢ်လၢလီၤပှီၢ်တမ့ၢ်ဘၣ်. ဒီးမ့ၢ်ဆဲးဒုးရူၢ်ရူၢ် ဒီးသးမဲာ်ညါ 5 နံၣ် 6 နံၣ်ဒီး သုးဘၣ်သုးမီၤစိရိၤန့ၣ်ဒီး ကလီၤပလံၤဝဲဒၣ်တကဲး, လီၤမၢ်ဒီးတလီၤမၢ်ဘၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ထီဘိပကွၢ်က့ၤ လၢကီၢ်သူလ့ၤပူၤ တၢ်စံၣ်စိၤတဲစိၤဘၣ်ဃးဒီးလၢပကညီဖိဟီၣ်ခိၣ်ဝီၤန့ၣ်လီၤ. အနီၢ်ကီၢ်လၢကညီတၢ်ပၢၢ်ဆၢစးထီၣ်သးအခီၣ်ထံးန့ၣ်ဒီး ပထံၣ်ဘၣ်လၢထံထၣ်စွ့ကီၢ်ဒိၣ်ကီၢ်ခီသ့ၣ်တဖၣ်န့ၣ်ဒီး ဘၣ်ဃးဒီးကီၢ်သူလ့ၤတၢ်ပၢန့ၣ်လီၤ. အဝဲန့ၣ်န့ၣ် ကီၢ်သူလ့ၤတၢ်လီၢ်လၢလၢတၢ်လီၢ်သ့ၣ်တဖၣ်န့ၣ် တၢ်စံၣ်စိၤတဲစိၤန့ၣ် ပတကြၢးမၤလီၤမၢ်အီၤဘၣ် တၢ်လၢပအဲၣ်ဒိးတဲန့ၣ်န့ၣ်, အန့ၢ်ဂ့ၤပဖီၣ်န့ၢ်ဂ့ၤတန့ၢ်ဂ့ၤ ပပၢဘၣ်တပၢဘၣ်ဂ့ၤဒီး ပမၤလီၤမၢ်တသ့ဘၣ်. အဃိန့ၣ်ဒီး ပထံၣ်ဘၣ်လၢ KNU တၢ်တီခိၣ်ရိၣ်မဲကၢထီၣ်က့ၤ ဝံၤဒီးခံန့ၣ်ဒီး လၢခံတၢ်ပၢၢ်ဆၢကၢထီၣ်ဝံၤ ဟဲယံာ်လီၤခိၣ်နၢ်တဆီတဆီန့ၣ်ဒီး ပမ့ၢ်တဲလၢ တၢ်ပၢၢ်ဆၢဟီၣ်ကဝီၤကီၢ်သူလ့ၤလၢအမ့ၢ်ဝဲဒၣ် ထံထၣ်စွ့န့ၣ်ဘၣ်တၢ်မၤလီၤမၢ်ကွံာ်အီၤန့ၣ်လီၤ. အသုးက့မၤဒီးသုးက့နွံဘ့ၣ်န့ၣ် လၢဟီၣ်ကဝီၤ တၢ်ပၢၢ်ဆၢဟီၣ်ကဝီၤပူၤန့ၣ်လီၤ. အဝဲန့ၣ်ဒီး တၢ်လၢကီၢ်သူလ့ၤန့ၣ် တမ့ၢ်ထဲတၢ်ပၢၢ်ဆၢဟီၣ်ကဝီၤပူၤဘၣ်. အဃိဒီးပတဲလံ ထီဘိန့ၣ်ဒီး တၢ်ဒုးန့ၢ်ထံဒုးန့ၢ်ကီၢ်န့ၣ်ဒီး အတဘၣ်ဃးဒီးတၢ်ပၢၢ်ဆၢခဲလၢာ်ဘၣ်. ကျဲအိၣ်ဝဲဒၣ် ကိးကပၤ အဃိန့ၣ်ဒီး ခဲအံၤန့ၣ်ဒီး ပကွၢ်က့ၤလၢ KNU အတၢ်ဂဲၤလိာ်ဝဲဒီး မၤလီၤမၢ်ဝဲဒၣ်ထံထၣ်စွ့ဒီတဘ့ၣ်ညါလၢ တဖျါထီၣ်ဝဲလၢကီၢ်သူလ့ၤပူၤဘၣ်န့ၣ်ဒီး အဝဲန့ၣ် မ့ၢ်တၢ်လၢအကမၣ်တခါန့ၣ်လီၤ. ဒီးပထံၣ်လၢပယီၤပာ်ပနီၣ်ဒီးပှၤကညီအကီၢ်စဲၣ်သ့ၣ်တဖၣ်န့ၣ် တကျးဒၣ်လီၤ. အဝဲန့ၣ်တဘၣ်ဃးလိာ်သးဘၣ်. နာ်က့ ကွၢ်လၢ KNU က့ၤ draw က့ၤဝဲ KNLA မၤဝဲ ကညီတၢ်ပၢၢ်ဆၢဟီၣ်ကဝီၤန့ၣ် မၤတဲဖးဂ့ၤဒံး ဘၣ်လီၤဒံး ဘၣ်စးဒံး နာ်က့ဒီးတၢ်ထံထၣ်စွ့တပာ်ဘၣ်. နာ်က့ဒီးပထံၣ်ဘၣ်က့ၤလၢခံကတၢၢ် ခီဖျိလၢ သူၣ်ဘီၣ်သးစၢ် ပထံၣ်ဘၣ်လၢ MTT မၤထီၣ်က့ၤဝဲန့ၣ်န့ၣ် ဝဲဒၣ်ဒိလီၤက့ၤဝဲဒီးမၤက့ၤဝဲဒၣ်ဒီး စးထီၣ်က့ၤ ပမၤသကိးက့ၤ ပတူၢ်လိာ်က့ၤ ပဆှၢနုာ်က့ၤ ပဆီၣ်ထွဲက့ၤ လၢပာ်ဝဲဒၣ်ဒီးကီၢ်သူလ့ၤန့ၣ်ဒီး ပာ်ဃုာ်ဒီးထံထၣ်စွ့န့ၣ်လီၤ. တၢ်ဝဲမ့ၢ်လၢတၢ်ပၢၢ်ဆၢစးထီၣ်ခီၣ်ထံးဒီးတၢ်မၤအီၤန့ၣ်လီၤ. အဃိဒီး KNU လၢဟဲထီၣ်ခဲဒီး အဝဲသ့ၣ် တၢ်သ့ၣ်တဖၣ်န့ၣ်ဒီး အတဖုသံနီၣ်လၢခိၣ်နူာ်မ့ၢ်တဲန့ၣ် ဝဲဒၣ်မၤကြီတၢ်လီၤ တဲသ့လီၤ. ပပၢအီၤန့ၢ်မ့ၢ်ဂ့ၤ တန့ၢ်မ့ၢ်ဂ့ၤ ပဟီၣ်ခိၣ်န့ၣ်ဒီးပဟီၣ်ကီၢ် ပကီၢ်သူလ့ၤ ပကီၢ်သူလ့ၤလီၤ. မ့ၢ်တနံၤန့ၣ်ကဘၣ်မ့ၢ်ပတၢ်န့ၣ်လီၤ. ကဘၣ်အိၣ်ဝဲဒၣ်လၢပဟီၣ်ကဝီၤပူၤလီၤ. အဝဲန့ၣ်ဒီး ပအိၣ်လၢဟီၣ်ကဝီၤပူၤန့ၣ်ဒီး လၢခံဒီးပတၢ်တဲသကိး ပတၢ်မၤသကိးဂ့ၤန့ၣ်န့ၣ် ကန့ၢ်အပတီၢ်ထဲလဲၣ်န့ၣ်န့ၣ် အဝဲန့ၣ်အိၣ်ဝဲဒၣ်လၢပတၢ်ဂဲၤလိာ်အဖီခိၣ်န့ၣ်လီၤ. လၢပတမၤဖျါလိာ်အီၤဘၣ်လၢကီၢ်သူလ့ၤပူၤ ပမၤလီၤမၢ်လိာ်မူသူအယါန့ၣ် မ့ၢ်ခိၣ်နၢ်လၢ အအၢအသီပတဲ ခိၣ်နၢ်လၢမၤနၢ်ကၠိတၢ်ပတဲသ့န့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ခဲပကဟဲက့ၤက့ၤလၢတၢ်ဒုးဘၣ်အဃိလၢတၢ်ဒုးတခီလၢပတဲ ပကတဲဘၣ်ဃးတၢ်ဒုးအဃိန့ၣ်ဒီး အဝဲ တၢ်ထံထၣ်စွ့မ့ၢ်ဝဲဒၣ် တၢ်ပၢၢ်ဆၢစးထီၣ်ခီၣ်ထံး ဒီးတၢ်ပၢၢ်ဆၢအမိၢ်အပၢ်န့ၣ်ဒီး အါတက့ၢ်ဟဲလၢန့ၣ်တကပၤလီၤ. အဃိန့ၣ်န့ၣ် ခဲပထံၣ်ဘၣ်လံ နမ့ၢ်အိၣ်ဝဲဒၣ်လၢရၢၢ်ခၢၣ်ဟဲက့ၤလီၤဝဲဒၣ်လၢတၢ်ပျိာ်မဲာ်လီၤလၢန့ၣ်တကပၤန့ၣ်ဒီး အဝဲ နုာ်လီၤဝဲဒၣ်လၢ ထံထၣ်စွ့ဟီၣ်ကဝီၤန့ၣ် အဃိန့ၣ်န့ၣ် ဒီးဖဲအံၤန့ၣ်န့ၣ် ပဝဲကညီဖိလၢပပၢၢ်ဆၢတၢ်ဒီးပသးအိၣ်ဂ့ၤထံသဘျ့ကီၢ်သဘျ့သ့ၣ်တဖၣ်အံၤန့ၣ်န့ၣ် ခဲကဲဒီးပကွၢ်က့ၤသုးလၢအကနုာ်လီၤဘူးဘူးဖဲန့ၣ်လၢခီဖျိပယီၤပျံၤဘၣ်အီၤက့ၤ ဒီးပယီၤပျံၤဘၣ်ဒီးတပျံၤဘၣ် ခီဖျိန့ၣ်ဒီး ဂဲၤဝဲအဟီၣ်ကဝီၤလၢန့ၣ်ဖးယိာ်ညါ ဒီးထံထၣ်စွ့ဝဲန့ၣ်ဒီး ပမ့ၢ်နုာ်လီၤမၤသကိးတၢ် ဒီး တၢၣ်ပီၣ်တၢၣ်ပီလိာ်က့ၤသးဒီးရၢၢ်ခၢၣ်သ့ၣ်တဖၣ် သုးသ့ၣ်တဖၣ် ဒီးဆိဝဲခိၣ်နၢ်တၢ်ရဲၣ်တၢ်ကျဲၤအိၣ်လီၤ တၢ်သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်ဂ့ၤ အဃိန့ၣ်န့ၣ် ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ် မ့ၢ်နုာ်လီၤဒီးပာ်ဖှိၣ်ဒီးမၤသကိးဒီး ယဆိကမိၣ်သးလၢ ထံထၣ်စွ့န့ၣ်ဘၣ်သ့ၣ်သ့ၣ်ရၢၢ်ခၢၣ်သ့ၣ်တဖၣ်နုာ် မ့ၢ်ပာ်ဖှိၣ်မၤသကိးဒီးတၢ်ပၢၢ်ဆၢ ကီၢ်သူလ့ၤသုးမုၢ်ဒိၣ်ဒီးရၢၢ်ခၢၣ်သုးမုၢ်ဒိၣ်မ့ၢ်ဂ့ၤ ဒီးကလုာ်ဒူၣ်ဖိ ကီၢ်ပယီၤကလုာ်ဒူၣ်ဖိ အသုးလဲၤထီၣ်မၤသကိးတၢ်သ့ၣ်တဖၣ်မ့ၢ်ဂ့ၤ မ့ၢ်အဲၣ်ဒိးပာ်ဖှိၣ်မၤသကိးဘၣ်သ့ၣ်သ့ၣ်လၢထံထၣ်စွ့ဟီၣ်ကဝီၤန့ၣ် ပကဟံးက့ၤညီန့ၣ်လီၤ. မ့ၢ်သးအိၣ်သူၣ်ထီၣ်ထံသဘျ့ကီၢ်သဘျ့န့ၣ် တၢ်ဒုးတၢ်ယၤနီၢ်နီၢ်န့ၣ် အဃိဒီးခဲအံၤကျဲန့ၣ်အိၣ်ထီၣ်သးလီၤ ပကွၢ်က့ၤန့ၣ်နီၤ. အဃိန့ၣ်ဒီး ပဝဲကညီပၢၢ်ဆၢလၢဒုးတၢ်ဖီၣ်စုကဝဲၤသ့ၣ်တဖၣ်န့ၣ်ဒီး ပဘၣ်ကွၢ်တၢ်ထီထီ, ဘၣ်ကွၢ်တၢ်အိၣ်သးကီၢ်ပယီၤ လၢအဲၣ်ဒိးဟဲဟံးန့ၢ်ဆူၣ်ဝဲဒၣ်ကီၢ်သူလ့ၤဝဲန့ၣ်ဒီး ပဟီၣ်ကဝီၤန့ၣ်ဒီး ပဘၣ်ကုၢ်ဂုာ်န့ၢ်က့ၤလီၤ. တမ့ၢ်လၢပလဲၤဒုးလီၤပှီၢ်ပယီၤနီတမံၤဒံးဘၣ်. ပတၢ်ဒုးမ့ၢ်ဒၣ်ပဒုးန့ၢ်က့ၤပဟီၣ်ကဝီၤန့ၣ်လီၤ. ပတထီၣ်န့ၢ်ပယီၤစခါနီတဖျၢၣ်ဒံးဘၣ်. အဃိဒီး တၢ်လၢပမၤအီၤသ့ၣ်တဖၣ်အံၤန့ၣ်န့ၣ် ပမၤအီၤတုၤလၢပကစၢ်ဟီၣ်ကဝီၤမ့ၢ်န့ၣ် ပကဘၣ်စးထီၣ်ထီၣ်ဝဲဒၣ်ပယီၤတၢ်လီၢ်န့ၣ်လီၤ. အဃိန့ၣ်ဒီး တၢ်ကတိၤလၢပမ့ၢ်အဲၣ်ဒိးဒုးလီၤပှီၢ်သုးမီၤစိရိၤဒီး တၢ်လၢပဒုးပယီၤလၢပကစၢ်ဟီၣ်ကဝီၤန့ၣ်ဒီး တမ့ၢ်ပဒုးလီၤပှီၢ်သုးမီၤစိရိၤဘၣ်. သုးမီၤစိရိၤန့ၣ်ဒီး အဝဲအိၣ်ဒၣ်လၢန့ၣ်ပၠံၤဒီး ထံကီၢ်ကိးဘ့ၣ်ဒဲးအခိၣ်သ့ၣ်မိၢ်ပှၢ်န့ၣ် ကဒုးလီၤပှီၢ်န့ၣ် ဘၣ်လဲၤဒုးအဝ့ၢ်ခိၣ်န့ၣ်လီၤ. အဃိန့ၣ်ဒီး ခဲအံၤဒီး အိၣ်ဒၣ်လၢပတၢ်ဂဲၤလိာ်တဂၤလၢဟီၣ်ကဝီၤတဂီၤ ဒီးပသုးမုၢ်သံၣ်ဘိဘၣ်ဟ့ၣ်လုၢ်ထီၣ်အသး, ထီဘိယတဲမ့ၢ်လၢသုးမုၢ်သံၣ်ဘိ သုးခိၣ်သုးနၢ်ကိးနီၢ်ဂၤဒဲးဒီး အဝဲယဟ့ၣ်တၢ်ယူးယီၣ်ဒီးတၢ်ပာ်လုၢ်ပာ်ကဲမျးကယၤပှဲၤပှဲၤန့ၣ်လီၤ. အဃိန့ၣ်န့ၣ် ထဲတမံၤဟီန့ၣ် ပလိၣ်ဘၣ်လၢသုးမုၢ်သံၣ်ဘိသ့ၣ်တဖၣ်နာ်က့ဒီး ဒုးတၢ်သံ နာ်က့ဒီး ကကတိၤတၢ်က့ၤ ယကွၢ်ကတိၤတၢ်တမုာ်ကြီဘၣ်, အါတက့ၢ်လၢမၤတၢ်လီၤ. ပဟဲအိၣ်ထံဒိၣ်ကီၢ်လဲၢ်န့ၣ်ဒီး နမၤတၢ်လဲၣ်လၢနတတဲတၢ်ဘၣ်န့ၣ်ဒီး ပှၤတပာ်နၤလၢပှၤဆှါစရီကျိာ်, ဒီးလၢတၢ်ပၢတၢ်ပြးအပူၤ ပှၤတပာ်ထီၣ်နၤကြီဘၣ်. မ့မ့ၢ်ပှၤလၢအတဲတၢ်ဒီးမၤတၢ်ဒီး အါတက့ၢ်လီၤကဲခိၣ်ကဲနၢ်လီၤ. လၢအတမၤတၢ်ဘၣ် လၢအတဲလဲလဲဖျဲလဲလဲဒီး ပှၤမၤဝဲကဲထီၣ်ရူၢ်န့ၣ် အကဲခိၣ်ကဲနၢ်က့ၤလီၤပှၤဒိၣ်န့ၣ်. အဃိန့ၣ်န့ၣ် မ့မ့ၢ်ပှၤလၢမၤရူၢ်ရူၢ်တတဲတၢ်ဘၣ်တဖျဲးနီတမံၤဘၣ်ကျါန့ၣ်ဒီး ပှၤတဂၤန့ၣ်မၤဂ့ၤဖဲလဲၣ်ဂ့ၤ အကဲခိၣ်ကဲနၢ် ပှၤတတီၣ်လီၤနီတဘျီဘၣ်. ခီပနံၣ်အတၢ်လီၤဖဲလဲၣ်တတီၤလဲၣ် အဝဲန့ၣ်ပအဲၣ်ဒိးတဲ. အဃိန့ၣ်န့ၣ် တၢ်လၢယအဲၣ်ဒိးတဲခဲခဲန့ၣ် ပထံၣ်ဘၣ်လၢတၢ်ဒုးတၢ်ယၤလၢကဲထီၣ်သးမုၢ်မဆါကီၢ်ပယီၤအပူၤဝဲအံၤဒီး ပှၤလၢတၢ်ပၢၢ်ဆၢဖိလၢဟဲက့ၤစးထီၣ်က့ၤ လၢမ့ၢ်ဝဲဒၣ်ရၢၢ်ခၢၣ်အံၤန့ၣ် ဟဲက့ၤစးထီၣ်က့ၤတၢ်ပၢၢ်ဆၢဒီး ဖဲတၢ်ထိလီၤစုမုၢ်ကျိၤန့ၣ်ဒီး အဝဲစးထီၣ်ဂၢၢ်ဖှိၣ်ကၢၢ်ဖှိၣ်ဒီးဟံးန့ၢ်က့ၤတၢ်လီၢ်တၢ်ကျဲ ပထံၣ်ဘၣ်လၢ မၤန့ၢ်က့ၤတၢ်လီၢ်လၢဟီၣ်ကဝီၤဒီးဖးလဲၢ်ဖးလဲၢ်ဖးဃာ်. အဃိန့ၣ်န့ၣ် ထံထၣ်စွ့လၢအမ့ၢ်ကီၢ်သူလ့ၤဝဲန့ၣ် ကဘၣ်အိၣ်ဖျါလၢပဟီၣ်ကဝီၤန့ၣ်လီၤ. ဒီးပထံၣ်ဘၣ်လၢ MTT, MTT ဒီးပှၤမ့ၢ်တသ့ၣ်ညါဒီး ပထံၣ်ဘၣ်လၢအခီပညီဒီး သရၣ်မၤတၤတၤ လၢ ဟီၣ်ခိၣ်ဝီၤလၢအဆွဲလီၤဝဲတဘ့ၣ်ဒီး ဟူထီၣ်သါလီၤဒီးအိၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်လံ. အဝဲဒီး အမ့ၢ်သံနာ်က့ဒီး အခီပညီသံနာ်က့ကတိၤတၢ်သ့လံမး တၢ်လၢသရၣ်မၤတၤ အပာ်တ့ၢ်ဝဲဒၣ်ဘၣ်ဃးဒီးဟီၣ်ခိၣ်ဝီၤတဘ့ၣ်န့ၣ် ဘၣ်တၢ်သူအီၤလၢဟီၣ်ခိၣ် ကညီဖိသူအီၤလၢဟီၣ်ခိၣ်ချၢဒီတဘ့ၣ်လံ. အဝဲန့ၣ်ပှၤလၢအဒုးအိၣ်ဒီးဟီၣ်ခိၣ်ဝီၤန့ၣ်မ့ၢ်ဒၣ်သရၣ်မၤတၤတၤန့ၣ်လီၤ. လၢခံအီၤဒီးပကမၤဝဲဒၣ်လၢ share screen ဒီးပကပျးန့ၢ်သုခဲလၢာ်ခဲဆ့ ဒီးတၢ်လီၢ်လၢ ပျိၢ်မဲာ်လၢကဆ့ၣ် ရၢၢ်ခၢၣ်ကဘၣ်ဟဲနုာ်လီၤဖဲလဲၣ် ကီၢ်သူလ့ၤသုးကဘၣ်နုာ်လီၤဖဲလဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ပှၤလၢအဒိကနၣ်သ့ၣ်တဖၣ်န့ၣ် အနက့ဝဲပှၤကညီတက့ၢ်လၢပဒိကနၣ်တၢ်လီၤ ပကွၢ်တၢ်အီၤန့ၣ် ပကွၢ်တမံၤအဃိဒီး ယတအဲၣ်ဒိးပျးကြီဘၣ် အဃိန့ၣ်ဒီး ယကတဲလိၤလီၤယဲဒီးကနၣ်အီၤ ခဲခဲအံၤန့ၣ်န့ၣ် ခီဖျိလၢပယီၤတကိးပယီၤအ့ၣ်လိာ်အသးအဃိန့ၣ်န့ၣ် ပဝဲပှၤကညီဖိသ့ၣ်တဖၣ် ပတၢ်ခွဲးတၢ်ယာ်အိၣ်ထီၣ်ဝဲဒၣ်န့ၣ်လီၤ. ဒီးပသူအီၤဝဲဒၣ်ပှၤတဖုအံၤ ဒီးပတီခိၣ်ရိၣ်မဲအီၤ, နာ်သက့ဒီးပှၤတဖုန့ၣ်ဒီး တမ့ၢ်လၢအမၤတၢ်မုၢ်မုၢ်နီၢ်နီၢ်အဃိ အအဲၣ်ဘၣ်ပှၤအဃိမၤတၢ်တမ့ၢ်ဘၣ်. ဒ်သိးယတဲတ့ၢ်လီၤ အဝဲသ့ၣ်တမ့ၢ်လၢရဲၣ်ကျဲၤသဲကတီၤဘၣ် 2021 န့ၣ် ပကဟဲထီၣ်ကဲထီၣ်ကီၢ်သူလ့ၤသုးဖိ ပကဒုးတၢ်ဒီးသုလီၤ ပကတမ့ၢ်ဘၣ်. ခီဖျိတၢ်အ့ၣ်လိာ်ဆိးက့လိာ်သး အိၣ်လၢန့ၣ်ဒီးသံ မၤတၢ်တသ့နီတမံၤအဃိဒီး ဟဲကံၣ်ထီၣ်အိၣ်လၢ ကွၢ်ဝဲအိၣ်လၢပယီၤအကျါနးနး အိၣ်ပှၤကညီအကျါနးနး နာ်က့တလီၤဆီဘၣ် ခဲကဲ ဘၣ်လဲၤအိၣ်လၢဘၣ်ဆၢလၢပှၤကညီအကျါလီၤ. အဃိန့ၣ်ဒီးအဝဲဟဲထီၣ် ဒီးပှၤကညီမ့ၢ်ဒီးပၢၢ်ဆၢက့ၤတၢ်ဒီး ပထံၣ်လၢတၢ်လဲၤထီၣ်လဲၤထီအိၣ် တၢ်ကဲဘျုးကဲဖှိၣ်ဒီဒူၣ်န့ၣ်လီၤ. အဃိန့ၣ်န့ၣ် လၢအဝဲသ့ၣ်သးဆူၣ်တၢ်ဒုးတၢ်ယၤဆၢကတီၢ်တဘၣ်ပျဲအိၣ်ဘှံးအနီသီဘၣ်. ယတဲလၢညါတဘျီလံ. ပကယီၤတရူးအသးမ့ၢ်ဆူၣ်န့ၣ် ဆီၣ်ထွဲ တၢ်ဖိတၢ်လံၤထုးထီၣ်ကျိချံအသးဆီၣ်ထွဲ ဒီး တၢ်လၢအကဘၣ်က့ၤမၤဝဲသ့ၣ်တဖၣ်န့ၣ်ဒီး ဆီၣ်ထွဲဂ့ၤဘၣ်. အဒိန့ၣ်န့ၣ် ခဲကဲန့ၣ်ဒီး အဝဲသ့ၣ်တဖၣ် တၢ်လၢပကဘၣ်မၤလီၤပှီၢ်သုးမီၤစိရိၤန့ၣ်ဒီး ယဆိကမိၣ်သးသီမဲာ်ညါတနံၣ်ခံနံၣ် တၢ်မ့ၢ်တဆီတလဲအသးနီတမံၤဘၣ်သ့ၣ် ပယီၤဒ်အဂ့ၢ်ကလီၤစၢ်သ့. မ့ၢ်လီၤစၢ်န့ၣ်ဟီဒီး ပှၤတဖုဒီးဘၣ်မၢနုာ်လီၤဝဲဒၣ်လၢ ကီၢ်ပယီၤပူၤလၢတၢ်တ့ကျိချံဝဲသးလီၤမ့ၢ်ဂ့ၤ သုးဖးဒိၣ်တၢ်လၢ တၢ်သ့ၣ်မနုၤန့ၣ်ကဘၣ်မၤဟးဂီၤန့ၣ်လီၤ. အဒိန့ၣ်န့ၣ် ပမ့ၢ်ထီၣ်လီၤတၢ်လီၢ်ထဲပဟီၣ်ကဝီၤပူၤန့ၣ်န့ၣ် ပှၤတဖုလၢအိၣ်ဒီးပှၤခဲခဲအံၤန့ၣ်န့ၣ် နမ့ၢ်တမၢအမၤဟးဂီၤဝဲဒၣ် တၢ်ဒုးတၢ်ယၤ အဒိန့ၣ်မ့ၢ်အီၤလဲၤဟးထီၣ်လံနာ်က့ဒီး ကျိချံဝဲသးကျိမ့ၢ်ပယီၤတၢ်လီၢ်န့ၣ် နတဘၣ်ပာ်တ့ၢ်နီတခါဘၣ် နပာ်တ့ၢ်န့ၣ်ဒၣ် တၢ်တခါန့ၣ် ကဲအနဆးအီၤခဲလၢာ်ခဲဂၢၢ်လီၤန့ၣ် ကဟဲက့ၤအီၣ်က့ၤနၤလီၤ တၢ်သ့ၣ်တဖၣ်န့ၣ် နဘၣ် တုၤလၢပပၢၢ်ဆၢတၢ်ပသးဒုးတၢ်လၢတဲာ်တဲာ်ဖျုးဖျုးန့ၣ် ပဘၣ်ဆိကမိၣ်တၢ်ခဲလၢာ်ခဲဆ့လီၤ. အဃိန့ၣ်ဒီး တချုးဒ်လၢမ့ၢ်အီၤလဲၤဟးထီၣ် မ့ၢ်အီၤလဲၤဟးထီၣ်မ့ၢ်ဂ့ၤ ပှၤတဖုအံၤ ပှၤတဖုဒ်မ့ၢ်အီၤလဲၤမ့ၢ်ဟးထီၣ်ဒီး နမ့ၢ်အီၤတန့ၢ်လၢၤဘၣ် လီၤတံၢ်လံ နမ့ၢ်အီၤတန့ၢ်ဘၣ် မဲာ်ညါလၢကကူးဝံၤနကိာ် ဒီးသ့ၣ်ညါနတၢ်လီၢ်တၢ်ကျဲ ဒီးနတၢ်အိၣ်တၢ်ဆိးအလီၢ် ဖးရၤညါတၢ် 4 နံၣ် 5 နံၣ်အတီၢ်ပူၤ ဒီးကဲခိၣ်ကဲနၢ်အိၣ်ဖးရၤ ဒီးပှၤသူအီၤဂီၤ ဒီးပှၤတုၤဒၣ်လၢပှၤပျၢ်လီၤလၢဒ်သိး drone မ့ၢ်ဂ့ၤ အဝဲဒၣ် တၢ်ဒိတၢ်ဂီၤမ့ၢ်ဂ့ၤ ခီဖျိ ကီၢ်သူလ့ၤဟီၣ်ကဝီၤပူၤန့ၣ်ဒီး သ့ၣ်ညါဝဲဒၣ်ဖးရၤညါ ဒီးသုးမုၢ်သံၣ်ဘိအိၣ်တၢ်လီၢ်တတီၤတတီၤန့ၣ်သ့ၣ်ညါဝဲ အဃိပှၤသ့ၣ်တဖၣ်အံၤ နမ့ၢ်တမၢမၤဟးဂီၤအံၤဆိဘၣ် သုးမီၤစိရိၤ အသုးကဘီန့ၣ်မ့ၢ်ဂ့ၤ နဘၣ်တီၢ်ခဲလၢာ် သုးကဘီန့ၣ် ခးလီၤပှီၢ်ခဲလၢာ်ခဲဆ့ ကဘီယူၤပျီ ကဘီယူၤပျီသုး ကဘီယူၤပျီသုး ထီၣ်တၢ်မၤလိသုး ပှၤတ့ထံကျိမၤဟးဂီၤခဲလၢာ်ခဲဆ့ ဘၣ်မနုၤ နမ့ၢ်မၤဟးဂီၤခဲလၢာ်ခဲဆ့ မုၢ်တနံၤလၢအဝဲသ့ၣ်မ့ၢ်ကးထီၣ်သးအိၣ် မ့ၢ်တတူၢ်လိာ်ဝဲဒၣ်ပကီၢ်သူလ့ၤနာ်က့ဒီး မ့ၢ်သးအဲၣ်ဒိးထီဒါအံၤဘၣ်န့ၣ် လၢဂီၢ်န့ၣ် တၢ်ကီတၢ်ခဲဘၣ်ဖးနးညါ ဖးဆါညါ နာ်က့ဒီး မ့မ့ၢ်လၢနမီလီၤကွံာ်ပယီၤလၢနဟီၣ်ကဝီၤပူၤ ဒီးလၢခံနတဲသကိးတဘၣ်ဂီၢ် နဒုးလိာ်နသးဒီး ပှၤသ့ၣ်ညါနအံၤ ပှၤသ့ၣ်ညါနအီၣ်မ့ၤဒီးမတၤလဲၣ် ပှၤသ့ၣ်ညါခဲလၢာ်ခဲဆ့လီၤ. နအါထီၣ်အါလီၤနခးန့ၣ်ဒ်လဲၣ် ပှၤသ့ၣ်ညါဝဲ. အဃိဒီးအဝဲအံၤန့ၣ်န့ၣ် ကဲတၢ်ကီတၢ်ခဲ ခီဖျိလၢတၢ်ကတိၤဟးထီၣ်လၢ ခိၣ်နၢ်တဖုဒီးတဖုလၢကဒုးလီၤပှီၢ်သုးမီၤစိရိၤအဝဲအံၤန့ၣ်ဒီး နကဘၣ်မၤအီၤတုၤလၢန့ၣ်, နမ့ၢ်တမၤအီၤတုၤလၢန့ၣ်ဘၣ်န့ၣ်ဒီး အဝဲန့ၣ်န့ၣ် ပတဲတ့ၢ်လံ, တၢ်ဒုးသုးလီၤပှီၢ်သုးမီၤစိရိၤတဘၣ်သူအီၤဘၣ်. တဲလၢတၢ်ကဒုးန့ၢ်ထံဒုးန့ၢ်ကီၢ် တၢ်ကသူၣ်ထီၣ်ထံသူၣ်ထီၣ်ကီၢ်န့ၣ် တဲအီၤရရ မၤအီၤရရ, နမ့ၢ်ကးဒီးတဲတၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ်ဒီး နထံနကီၢ်န့ၣ်ကအိၣ်ထီၣ်လီၤ. အဃိန့ၣ်န့ၣ် ခဲကဲဒ်ရၢၢ်ခၢၣ်ဒ်အတၢ်တိာ်တၢ်မုၢ်လၢ်အိၣ် ကနုာ်လီၤလီၤ အမၤဝဲလီၤ ကမၤဟးဂီၤတၢ်. အဃိဒီးကီၢ်သူလ့ၤသုးမ့ၢ်ဂ့ၤ, ဒီးပယီၤဖိ ပယီၤကလုာ်ဒူၣ်ဖိလၢဟဲမၤသကိးဒီး ပကီၢ်သူလ့ၤထံကီၢ်ဝဲအံၤမ့ၢ်ဂ့ၤ, ဆၢကတီၢ်လၢပသူအီၤသ့ဒီးပဘၣ်သူလီၤ. အဃိန့ၣ်ဒီး မုၢ်တနံၤဒီး ဒ်လဲၣ်ဒ်လဲၣ်န့ၣ် ပှၤကညီန့ၣ်ပှၤကညီလီၤ. အဒိန့ၣ်ပနၢ်ဟူလံ DKBA က့ၤမၤသကိးဒီးပယီၤအနံၣ်ပှဲၤန့ၣ်လါတုၤနာ်က့န့ၣ် ပှၤကညီန့ၣ်ပှၤကညီလီၤ. BGF မၤသကိးဒီးပယီၤအနံၣ် 20 30 န့ၣ် ပှၤကညီန့ၣ်ပှၤကညီလီၤ. အသွံၣ်တလၢာ်ပှၤကညီဘၣ်. အဃိန့ၣ် ပယီၤဟဲမၤသကိး 3 နံၣ် 4 နံၣ်လၢမုၢ်လၢ်လၢ အကနုာ်လီၤသုးကျါအနးထီၣ်တန့ၢ်နီတဂၤဒံးဘၣ်. ပယီၤန့ၣ်ပယီၤလီၤ. အဝဲန့ၣ်န့ၣ် ပဘၣ်ဆိကမိၣ်လၢပခိၣ်နူာ်ပူၤ တဲာ်တဲာ်ဖျုးဖျုး အဃိန့ၣ်ဒီး အဂ့ၤကတၢၢ် တချုးလၢ တၢ်အိၣ်သးဝဲန့ၣ်ဒီး ပဟီၣ်ကဝီၤပူၤန့ၣ် မ့ၢ်သ့န့ၣ်န့ၣ် တလိၣ်နဆိကမိၣ်အါဘၣ်. ကရၢကရိလီၤလၢတၢ်ကိးပူၤန့ၣ် ပအုရု မၤဟးဂီၤဝံၤ ပမၤဟးဂီၤဝံၤသုး တၢ်လီၢ်တၢ်ဒုးတၢ်ယၤ ကျိချံဝၣ်သးလီၢ်မ့ၢ်န့ၣ်ဒီး ပှၤတဖုဒ်လၢကဂဲၤဆၢထၢၣ်ထီဒါက့ၤပဝဲကီၢ်သူလ့ၤအဂီၢ်န့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်န့ၣ်လီၤ. အဃိန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်လၢပကဘၣ်မၤတဲာ်တဲာ်ဖျုးဖျုး ပမ့ၢ်အဲၣ်ဒိးဒုးတၢ်န့ၣ်န့ၣ် နာ်သက့န့ၣ်ဒီး ပမ့ၢ်တအဲၣ်ဒိးလၢမၤတၢ်တဲာ်တဲာ်ဖျုးဖျုးဒုးလီၤပှီၢ်တၢ်ဘၣ်န့ၣ် သူၣ်ထီၣ်ကီၢ်သူလ့ၤဟီန့ၣ်ဒီး ပတဲတ့ၢ်လံ ဘၣ်ဃးဒီးလၢတၢ်သူၣ်ထီၣ်ဝဲဒၣ်ပဒိၣ်ပပှၢ် တၢ်ပၢတၢ်ပြး ထံကီၢ်ပဒိၣ်ပပှၢ် ထံဖိကီၢ်ဖိမၤလီၤတံၢ်က့ၤခိၣ်ဂီၤအါဒံမ့ၢ်ဂ့ၤ, ဒီးဆီလီၤက့ၤဝဲဒၣ်ထံဂုၤကီၢ်ဂၤတၢ်ရ့လိာ်မုာ်လိာ်ထံကီၢ်ခၢၣ်စး ဒိၣ်ထီၣ်က့ၤပှၤကူၣ်ဘၣ်ကူၣ်သ့ ကိးဖှိၣ်ဝၢ်ဖှိၣ်ပှၤကူၣ်ဘၣ်ကူၣ်သ့လၢထံကီၢ်ဂၤသ့ၣ်တဖၣ်, ဒီးပာ်ဖှိၣ်ဒီးသူၣ်ထီၣ်က့ၤကီၢ်သူလ့ၤ, ဒီးဒိၣ်ထီၣ်က့ၤထံကီၢ်တၢ်သိၣ်တၢ်သီမိၢ်ပှၢ် ပှၤတဂၤဂ့ၤတဂၤဂ့ၤအိၣ်ဒီးခွဲးယာ်လၢ အဲၣ်ဒိးပၢထံကီၢ်ဝဲသ့န့ၣ်လီၤ. နာ်က့ဒီးအကဘၣ်ဝဲဒၣ်လၢတၢ်သိၣ်တၢ်သီပူၤ, ပှၤကညီဖိန့ၣ်ပသ့ၣ်ညါလံ, ခိၣ်နၢ်သ့ၣ်တဖၣ် တုၤလၢတၢ်ပာ်ထံကီၢ်တၢ်သိၣ်တၢ်သီ နမ့ၢ်လဲၤကဲကီၢ်ခိၣ်တဂၤမး တအဲၣ်ဒိးကဲဝဲလၢၤဘၣ်. နတၢ်မၤတမုာ်နီတဂၤဘၣ် တအီၣ်ဘၣ်အီဘၣ်ဘၣ်. နကဲကီၢ်ခိၣ်နအီၣ်တဘၣ်သ့ဘၣ်, နကဲကီၢ်ခိၣ်နမၤမုၢ်ကျိၤဝဲၤကွာ်တသ့လၢၤဘၣ်, နကဲကီၢ်ခိၣ် နမၤတၢ်မနုၤသ့ နမၤမၤပှၤကလုာ်တၢ်မၤ တၢ်ထံကီၢ်တၢ်မၤန့ၣ်လီၤ. အဆၢကတီၢ်ဝဲန့ၣ် မ့ၢ်ဘၣ်န့ၣ် နမ့ၢ်ပှၤကျါအံၤ KNU န့ၣ် နမ့ၢ်ကဲဒ် KNU န့ၣ် တမုာ်တကဲသး တမုာ်စံၣ်သးလၢာ်ကၠီလီၤ ပသ့ၣ်ညါ. ဘၣ်မနုၤလဲၣ် ခဲကဲအီၤန့ၣ် ခီဖျိတၢ်ဒုးအီၣ်ထံဒုးအီၣ်ကီၢ်, တၢ်ဂဲၤအီၣ်ထံဂဲၤအီၣ်ကီၢ်, တၢ်ဒုးအီၣ် ဒီးတၢ်ဂဲၤ ဒ်အံၤအဃိန့ၣ်ဒီး ပှၤတကျါအိၣ်ဖဲန့ၣ်မုာ် အိၣ်ဖဲန့ၣ်ဒီး နဆိကမိၣ်ပှ့ၤပှ့ၤဃီပှ့ၤကါန့ၣ် ပှ့ၤတၢ်လၢအမၤအလိၤဘၣ်န့ၣ်မၤန့ၣ်လီၤ. တၢ်မၤတန့ၢ်မ့ၢ်ထံကီၢ်တခါလီၤ တၢ်တမၤဝဲန့ၣ်. အဃိန့ၣ်န့ၣ် အဃိဒီးလၢတၢ်ကရၢကရိတၢ်ဖံးတၢ်မၤဝဲန့ၣ် ပှၤလၢကဲခိၣ်ကဲနၢ်ဒီးသူအီၤဝဲဒၣ်ပပှၤကလုာ်န့ၣ် ဒီတကလုာ်ညါ တၢ်ကဲဘျုးကဲဖှိၣ်ဒီဒူၣ်န့ၣ်လီၤ. အဝဲအံၤပဘၣ်သ့ၣ်ညါတခါထံဖိကီၢ်ဖိ အဆိအချ့န့ၣ် ပှၤတနီၤနီၤတဲပသုးမုၢ်မ့ၢ်တအိၣ်ဘၣ်န့ၣ်ဒီး ပလီၤမၢ်ယံာ်တ့ၢ်လံ. အဝဲဒ်တၢ်ကတိၤဝဲန့ၣ်မ့ၢ်လီၤ. သုးမုၢ်ဒိၣ် နာ်က့သုးကျါအံၤ သုးလၢ အကဲထီၣ်လံသုးခိၣ်သုးနၢ်ကျါ နမ့ၢ်နာ်က့အဟးထီၣ်ဝံၤ နမ့ၢ်ဟးထီၣ်ယၤတဟးထီၣ်နီတဂၤဘၣ် တၢ်ဘၣ်အီၤမုာ်ဖဲန့ၣ်လံ ဘၣ်မနုၤလဲၣ် ပှၤမၤတ့ၢ်ခဲပှၤလီၤဘၣ်လံ ပှၤအီၣ်ဘၣ် သးမူလီၤသ့လံမး ပအဲၣ်ဒိးတဲန့ၣ်. အဃိန့ၣ်ဒီး တဘၣ်ပာ်ကဖၢလၢပသးလၢတမ့ၢ်ထဲ ခီမ့ၢ်လီၤသုးအိၣ်အဃိန့ၣ်ဒီး ပပှၤကလုာ်တလီၤမၢ်ဒံးဘၣ်န့ၣ် တမ့ၢ်ယဘၣ်. တၢ်နီၢ်နီၢ်န့ၣ် ထံဖိကီၢ်ဖိလီၤ. နသုးအိၣ်နာ်က့ဒီး နထံဖိကီၢ်ဖိတအိၣ်ဘၣ်န့ၣ်ဒီး နကဲတမျၢ်လီၤ သုးတမျၢ်လီၤ. တၢ်ခဲလၢာ်ထံကီၢ်တဘ့ၣ်တဘ့ၣ် ပှၤတဂၤလၢအကဲဝဲဒၣ်စီၤပၤန့ၣ်ဒီး အကဘၣ်ပၢဘၣ်ဒီးဟီၣ်ခိၣ်ဒီး ပှၤဂီၢ်မုၢ်န့ၣ်လီၤ. နကဲစီၤပၤတဂၤ နဟီၣ်ခိၣ်တၢ်လီၢ်တၢ်ကျဲတအိၣ်ဘၣ်, နကဲပှၤဂီၢ်မုၢ်တအိၣ်ဘၣ်, ပှၤတကိးနၤစီၤပၤနီတဘျီဘၣ်. အဃိန့ၣ်န့ၣ် တၢ်လၢပအဲၣ်ဒိးတဲန့ၣ်န့ၣ် တၢ်ရ့ဒိၣ်ဒီးပကီၢ်သူလ့ၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပကဘၣ်ပာ်ဖှိၣ်ထီၣ်လိာ်ပသးဒီးဂဲၤဆၢထၢၣ်ဒူဒူ လၢထံသဘျ့ကီၢ်သဘျ့အဂီၢ်န့ၣ်လီၤ. ပသ့ၣ်ညါ ပှၤလွံၢ်ကလီၤဘျဲၣ်ပာ်ဖျါထီၣ်သးလၢထံသဘျ့ကီၢ်သဘျ့အဂီၢ်, နာ်က့ဖဲန့ၣ်ဒီးကတၢၢ်လီၤ. လၢခံန့ၣ်ဒီးတၢ်ကပာ်ဖျါထီၣ်က့ၤသး ကညီကပာ်ဖျါထီၣ်သးလွံၢ်ကလီၤ ပတနၢ်ဟူအီၤနီတဘျီလၢၤဘၣ်. အိၣ်မးဂၤကကိၤဂၤကကိၤ, ဒီးပဆၢၣ်သၢလိာ်ညီလၢပှၤလၢညါကးထီၣ်မၤဝဲန့ၣ်လီၤ. ကမျၢၢ်လၢအကးထီၣ်မၤသ့ၣ်တဖၣ်န့ၣ်ဒီး သံလၢာ်ထီၣ်ဃၣ်ဃၣ်လံ ယဆိကမိၣ် ကအိၣ်တ့ၢ်ဒံးတနီၤ. အဃိအနၤဒီးယၤခဲအံၤ ဆၢကတီၢ်ဘၣ်လံ, ကမျၢၢ်သ့ၣ်တဖၣ် ပကဘၣ်ပာ်ဃူပာ်ဖိးထီၣ်လိာ်ပသးန့ၣ်လီၤ. ဒီးလၢပကပာ်ဃူပာ်ဖိးထီၣ်လိာ်သးအဂီၢ်န့ၣ်ဟီန့ၣ်ဒီး ပကဆီၣ်ထွဲဝဲဒၣ် ဒီးပခိၣ်ပနၢ်လၢကသူၣ်ထီၣ်က့ၤပဒိၣ်မုၢ် ကလဲၤဆူထံသဘျ့ကီၢ်သဘျ့အဂီၢ်န့ၣ် ပကဘၣ် ကမျၢၢ်သ့ၣ်တဖၣ်ဘၣ်ပာ်ဖှိၣ်ထီၣ်က့ၤသးဒီးကမျၢၢ် ပကဘၣ်ဃုထၢထီၣ်က့ၤကမျၢၢ်ခိၣ်နၢ်ဒီး ပကနုာ်လီၤ ဒီးခွဲးတၢ်ယာ်လၢပကန့ၢ်တဲဘၣ်တၢ်ဒီးခိၣ်နၢ်သ့ၣ်တဖၣ် လၢပကသူၣ်ထီၣ်က့ၤထံသဘျ့ကီၢ်သဘျ့အဂီၢ်န့ၣ်ဒီး အဝဲမ့ၢ်ကမျၢၢ်တၢ်လၢယအဲၣ်ဒိးကတိၤတၢ်ဒီးကမျၢၢ်သ့ၣ်တဖၣ်အါကတၢၢ်န့ၣ်လီၤ. အဃိန့ၣ်ဒီး ယတဲတ့ၢ်လံ ဖဲမဟါလၢယပာ်လီၤယရၤလီၤဝဲဒၣ်လၢ ကမျၢၢ်သ့ၣ်တဖၣ် အဝဲ ပကတဲသကိးတၢ် ဒီးပစူၢ်နီၣ်ဂံၢ် တၢ်ခဲလၢာ်ခဲဆ့ဒီးပထံၣ်လၢပှၤအါဂၤဘၣ်သူၣ်ဘၣ်သးအဃိန့ၣ်ဒီး ပအိၣ်ဖှိၣ်ဒီးပဆၢတဲာ်ဝဲဒၣ်လၢ လါလၢာ်ဝဲဒီးပကမၤန့ၣ်လီၤ. နာ်က့တလီၤတံၢ်ဒံးဘၣ် နာ်က့ဒီးပကမၤလၢ လါလၢာ်ဝဲအံၤန့ၣ်လီၤ. လါလၢာ် လါထီၣ်ဆၢဝဲအံၤလီၤ. ဘၣ်မနုၤလဲၣ် တၢ် ပဘၣ်မၤအီၤ ပဘၣ်ကးလီၤ ပဘၣ်လဲၤဒီးပဘၣ်မၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါဘၣ် ခိၣ်နၢ်ခိၣ်နၢ်မိၢ်ပၢ်သရၣ်သမါ တၢ်ဆၢကတီၢ်မ့ၢ်ဘူးဒီးဟီဒီး ပကရၤလီၤက့ၤ တၢ်ဆၢကတီၢ်မုၢ်နံၤမုၢ်သီခဲလၢာ်ခဲဆ့ အဃိန့ၣ်ဒီး ပဟဲသ့ၣ်တဖၣ်ကိးနီၢ်ဂၤဒဲး ခဲကဲသုကဲကီၢ်ခိၣ်ကီၢ်နၢ်ကဲမတၤ ပဟဲလၢ တၢ်ထီၣ်ဝဲဒၣ် တၢ်တဲသကိးဝဲန့ၣ် ပကပာ်သးဒ်သိးကမျၢၢ်ကိးနီၢ်ဂၤဒဲးဒီး ပအိၣ်ဒီးတၢ်ခွဲးတၢ်ယာ်လၢပကဒိကနၣ်လိာ်သးကိးနီၢ်ဂၤဒဲး အဝဲန့ၣ် ဒီး ခီဖျိပမ့ၢ်ဒၣ်ကမျၢၢ်ဟံၣ်ဖိဃီဖိသကိးသကိးန့ၣ်လီၤ. တမ့ၢ်လၢခိၣ်နၢ်ကတိၤလီၤတၢ် တမ့ၢ်လၢတၢ်လီၤတံၢ်လီၤဆီဒိၣ်နီတမံၤဘၣ် မ့ၢ်ဒၣ်ကမျၢၢ်ထံဖိကီၢ်ဖိ လၢ ပကဃုကကျဲ ပကဆီၣ်ထွဲဒၣ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤတၢ်ပၢၢ်ဆၢ ပမ့ၢ်တဲကီၢ်သူလ့ၤသုးမုၢ်ဒိၣ်ဒီး ပှၤကဆိကမိၣ်လီၤထဲသုးခိၣ်ကျၢၢ်ဒၢးဒါပှၤလီၤ. ဒီးပတဲကီၢ်သူလ့ၤသုးမုၢ်ဒိၣ် ပဘံၣ်လီၤထံကီၢ်သူလ့ၤသုးမုၢ်ဒိၣ်န့ၣ်ဒီး ကးထီၣ်လၢပှၤအိၣ်လၢကီၢ်သူလ့ၤအပူၤန့ၣ် လၢအဖီၣ်စုကဝဲၤခဲလၢာ်ခဲဆ့န့ၣ် အကဘၣ်ဖုသံနီၣ်ထီၣ်သးလၢအမ့ၢ်ဝဲဒၣ် ပှၤကီၢ်သူလ့ၤသုးမုၢ်ဒိၣ်န့ၣ်လီၤ. အန့ၣ်ဝဲပတၢ်တိာ်တၢ်မုၢ်လၢ် ပတၢ်လၢပကတိၤတၢ်တခါန့ၣ် ပတၢ်ဆိကမိၣ် ပတၢ်နာ် ပတၢ်မုၢ်လၢ်န့ၣ်အိၣ်ဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ်န့ၣ် ပကိးလၢကီၢ်သူလ့ၤသုးမုၢ်ဒိၣ်လီၤ. အဃိဒီး အဝဲအံၤ တၢ်တခါလၢယအဲၣ်ဒိးတဲအီၤ လၢကီၢ်သူလ့ၤသုးမုၢ်ဒိၣ် ပကဘၣ်မၤအီၤ ဒီးပကဘၣ်ဃုကျဲဃုကပူၤလၢပာ်ဃုာ်ဂီၢ်ဃုာ်ကဒီး ပှၤလၢအဒုးတၢ်လၢအဖျိးစိခဲသ့ၣ်တဖၣ်လၢကီၢ်ပယီၤပူၤ ပပှၤကညီဒုးပအိၣ်တ့ၢ်လၢရၢကၢၢ်လီၢ်ခံလၢတၢ်ဒုးတၢ်ယၤတဖၣ်ဒီးပတဲသ့လီၤ. နာ်က့ဒီးပသးဆံးသးဟးဂီၤလီၤဒီး အဝဲမ့ၢ်ဒၣ်ခိၣ်နၢ်တၢ်ဂံၢ်ဆံးဘါစၢ်တစဲးဖိ, ခိၣ်နၢ်ဒီး တၢ်ဂံၢ်ဆံးဘါစၢ်ဒီး ပတဲဒ်ကြၢးလၢအဝဲသ့ၣ်တူၢ်လိာ်ဝဲလီၤ. KNU ခိၣ်နၢ်သ့ၣ်တဖၣ်အံၤ နာ်က့အီၤဒီးကစၢ်အီၤဒ်ကတဲလီၤသးလၢ ပတီခိၣ်ရိၣ်ဝဲပဂံၢ်ဆံးဘါစၢ်လီၤ. ပအဲၣ်ဒိးဂ့ၤလၢ နံၣ်အဝဲဒ်ပကအိၣ်ဘှံးက့ၤလီၤ. ပအဲၣ်ဒိးထံၣ်ခိၣ်နၢ်လၢအသီဒီး ပတနၢ်ဟူစ့ၢ်ကီးဘၣ် တၢ်တခါန့ၣ် ပနီၢ်လၢညါပဖု Johnny တဲဒၣ်တဘျီ အဝဲတၢ်ကတိၤလၢယသးပ့ၤနီၣ်တသ့ဘၣ် ကဲတၢ်ကတိၤလၢအလုၢ်ဒိၣ်ပှ့ၤဒိၣ်လီၤမး. ဖဲလၢတၢ်ပၢၢ်ဆၢမုၢ်နံၤန့ၣ်ဒီး အဝဲကတိၤတၢ်ဒီးတဲခီ ပကညီတၢ်ပၢၢ်ဆၢဒီး ပတၢ်ဃူတၢ်ဖိးတအိၣ် ပတၢ် ပကျိချံဝၣ်သးတအိၣ် ပမုၢ်ကျိၤဝဲၤကွာ်တအိၣ်ဒီး ပကလဲၤဒုးပယီၤယါလဲၣ်. နာ်က့လၢအတၢ်ကတိၤကျါန့ၣ် သုးမီၤစိရိၤပကဘၣ်ဒုးလီၤပှီၢ်က့ၤတဲဝဲ. ဒီးကနၣ်တပီၢ် ကဲဝဲတၢ်မၤလိတခါမး တဲဝဲဒၣ်ပကျိချံဝၣ်သးတအိၣ်ဘၣ် ပတၢ်မုၢ်ကျိၤဝဲၤကွာ်ဒီး ပပှၤကလုာ်တဃူတဖိးန့ၣ် နာ်က့တၢ်ကတိၤတဖျၢၣ်လၢအတၢ်သိး ပကဒုးလီၤပှီၢ်သုးမီၤစိရိၤ ဝံၤဒီးလၢခံလီၤန့ၣ် ပသးပှၢ်လံ မတၤ လၢခံကတၢၢ် ပသးပှၢ်မ့ၢ်ဂ့ၤ ပဟူပကဲတဂ့ၤ ပကအိၣ်ဖဲပကမၤဒ်အံၤ. အဃိန့ၣ် တၢ်ကတိၤတခါလၢအခီပညီန့ၣ်ဒီး အဟ့ၣ်ဆူၣ်ထီၣ်ပသးယံၤ နာ်က့မ့ၢ်ကွၢ်တကပၤအီၤန့ၣ်ဒီး အလဲၤခိၣ်ချၢလီၤသး တၢ်လၢပဘၣ်မၤဝံၤအီၤ. အနီၢ်ကီၢ်လၢပသးပှၢ်လံ မ့ၢ်တဲလၢပသးပှၢ်လံ ပကျိချံဝၣ်ချံ ပမၤဃူတဘၣ်ကူၣ်တဘၣ်လၢၤဘၣ် ပကပျဲထီၣ်ဖိဒံဖိသၣ်လၢကဆူးဘါဆူးလၢသူၣ်အိၣ်သးအိၣ် မၤတၢ်လၢထံကီၢ်ပှၤကလုာ်အဂီၢ် အန့ၣ်က့အတဟဲထီၣ်ယါန့ၣ်ဘၣ်. အဝဲန့ၣ်တၢ်ကတိၤလီၤဘၣ်တီလၢပအဲၣ်ဒိးတဲန့ၣ်န့ၣ် နာ်က့တမ့ၢ်လၢပပာ်ဒ့ၣ်ပာ်ကမၣ်သး အဝဲသ့ၣ်အစိၤဒုးမၤဝဲဂ့ၤကတၢၢ်လံ. ဝဲဒၣ် သုးခိၣ်သုးနၢ်သ့ၣ်တဖၣ်ဒီး ပှၤသုးဖိကိးနီၢ်ဂၤဒဲး ယပာ်လုၢ်ပာ်ကဲဒီးပာ်လုၢ်ပာ်ပှ့ၤကိးနီၢ် လၢပှၤတဲလၢပဒိၣ်လီၤလၢဟဲထီၣ်ကီၢ်သူလ့ၤဒီး ကိးလီၤသးလၢပဒိၣ်ဒီး အမၤတၢ်ခိၣ်ခိၣ်ခံခံ တတုၤထီၣ်ထီၣ်ဘး ဂုၢ်တသံနီၢ်တီၤတကးကျါယဲၢ်. အဃိန့ၣ်ဒီး ပအဲၣ်ဒိးတဲလၢ နၤယၤပဝဲကညီဖိ ယဆိကမိၣ်ဆၢကတီၢ်ဝဲအံၤဘၣ်လၢပဘၣ်က့ၤပာ်ဖျါလီၤကဒါ ကဒါဒီးပသးတဘျီလံ လၢပကလီကီတၢ်ကီၢ်သူလ့ၤနီၢ်နီၢ် ပကကွဲးလီၤက့ၤတၢ်ပာ်ဖျါလီၤတံၢ်လီၤဆဲး ဒီးပကမၤမူထီၣ်က့ၤ တၢ်ပာ်ဖျါလီၤတံၢ်လီၤဆဲးန့ၣ်လီၤ. ဒီးယနာ်သပှၢ်ကတၢၢ်လၢ တၢ်အိၣ်သး မ့ၢ်အီၤလဲၣ်မ့ၢ်တဟးထီၣ်ဒံးဘၣ် အောင်ဆန်းစုကြည် မ့ၢ်တဟးထီၣ်လၢထီၣ်ဝံၤဒံးဘၣ်ဒီး ယဆိကမိၣ်သး Russia နာ်က့ ဂ့ၢ်ကလီၤစၢ်လၢကဆီၣ်ထွဲကီၢ်ပယီၤလီၤ. ဒီးတရူးနာ်က့ နံၣ်အါလါဒ်ဆီၣ်ထွဲဝဲဒ်ဆိလၢတၢ်ကဘှံးအသးယံာ်လီၤ. နာ်က့လၢ တၢ်ကဘှံးနာ်က့အသးဒ်တမ့ၢ်တၢ်ကီတၢ်ခဲထဲန့ၣ်ညါဘၣ်. မ့ၢ်တၢ်ပၢၢ်ဆၢလၢအဒုးဒီးန့ၣ်ဒ်တမ့ၢ်လၢအပှ့ၤအတ့ကျိချံဝၣ်သးန့ၣ်နီတလိၣ်နီတတီၤဒံးဘၣ် အိၣ်ဒၣ်လၢ ဘၣ်ပှ့ၤဒီးမၤန့ၢ်ဒီးဃုကျဲဃုကပူၤအိၣ်. အဃိအံၤန့ၣ် KNU ခိၣ်နၢ်ဒိၣ်ထီလၢဘၣ်မူဘၣ်ဒါသ့ၣ်တဖၣ် အဲၣ်ဒိးလၢအဝဲသ့ၣ် ကဆိကမိၣ်ဝဲဒၣ် တၢ်လၢယတဲန့ၣ်ဒီး ယတပာ်ဒ့ၣ်ပာ်ကမၣ် KNU နီတခါဘၣ်. KNU န့ၣ်ဒီး အိၣ်တမံၤလၢအကဘၣ်ပလိာ်လဲလိာ်သး ကဘၣ်ကဲထီၣ်ကီၢ်သူလ့ၤပဒိၣ်ပပှၢ် ကီၢ်သူလ့ၤခိၣ်နၢ် ကဆၢထၢၣ်ထံဖိကီၢ်ဖိအဂီၢ် တၢ်ဂုၤဂၤန့ၣ်ကတိၤလၢခံန့ၣ် ယအဲၣ်ဒိးယါန့ၣ်လီၤ. Personally attack န့ၣ် ယတမၤနီတဘျီဘၣ် တအိၣ်နီတဂၤဘၣ်. အဃိန့ၣ်ဒီး ခီဖျိလၢအဝဲတမၤတၢ်ဝဲအံၤဘၣ်ဒီး မၤကဒံကဒၢမၤက့ၤ ဒီးဘျၢဘျၢတဘျၢဘျၢ ဖျါဖျါတဖျါဖျါ လီၤဘျၢတလီၤဘျၢဘျၢ ထီၣ်ဖီတထီၣ်ဖီဖီ ပတဲနၤဒ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ဒ်အဃိဒီး ပပှၤကလုာ်န့ၣ်ဒီး ဘံဘူဆးဃာ်အ့ၣ်လိာ်တိၢ်နါလိာ်သး ကကီခဲခဲဒီဒူၣ်လီၤ. အဃိန့ၣ်န့ၣ် တၢ်ဝဲဒ်ယဆိကမိၣ်သး ဖိဒံဖိသၣ်သူၣ်ဘီၣ်သးစၢ် သ့ၣ်တဖၣ်မ့ၢ်တၢ်ခွဲးတၢ်ယာ်မ့ၢ်အိၣ်လၢ ကဲထီၣ်ဘၣ်ကရၢခိၣ်မ့ၢ်ဂ့ၤ, သုးခိၣ်ကျၢၢ်မ့ၢ်ဂ့ၤ, သုးဒ်တၢ်ဂံၢ်ဆံးဘါစၢ်တအိၣ်နီတခါဘၣ်. ခဲန့ၣ်လၢပဒိၣ်ပပှၢ်ပၢပြးတကပၤန့ၣ်လီၤ ယထံၣ်ဘၣ်လၢ မၤတၢ်တတဲာ်ဘၣ်. ဒီးယထံၣ်ပှၤသူၣ်ဘီၣ်သးစၢ်လၢအ quality ထီၣ်ဘးလၢကြၢးဝဲဘၣ်ဝဲလီၤဆံးဒီးဝဲန့ၣ်အိၣ်ဒီဒူၣ်လီၤ. နာ်က့ဒီးပှၤသ့ၣ်တဖၣ်န့ၣ်တန့ၢ်ဘၣ်နီတဂၤဘၣ်. ဘၣ်ဟးအိၣ်လၢကျဲမုၢ်ခိၣ်ဒ်သိးယၤဒီး ဘၣ်တဲတၢ်ဒ်သိးယၤအံၤန့ၣ် ပကကဲထီၣ်ကီၢ်ခိၣ်တဂၤ တဘၣ်မ့ၢ်လၢထံကီၢ်တဘ့ၣ် ပဖျဲးကတၢၢ်တမ့ၢ်ဘၣ်. ပကဘၣ်သ့ၣ်ညါနၢ်ပၢၢ် ပပှၤကလုာ်အတၢ်ဂံၢ်ဆူၣ်ဘါဆူၣ်န့ၣ်အိၣ်ဖဲလဲၣ်, ပပှၤကလုာ်အတၢ်လိၣ်ဘၣ်န့ၣ်အိၣ်ဖဲလဲၣ်, ပပှၤကလုာ်အတၢ်မ့ၢ်တၢ်န့ၣ်အိၣ်ဖဲလဲၣ်, ပဘၣ်ကွၢ်တၢ်ကျါန့ၣ်လီၤ. တဘၣ်ကွၢ်ပှၤဂၤတၢ်အါဘၣ်. ခိၣ်နၢ်ခံဂၤန့ၣ် အဝဲကွၢ်တၢ်လၢအဂၤအါဒီး တထံၣ်ကြီပပှၤကလုာ်အတၢ်ဂံၢ်ဆူၣ်ဘါဆူၣ်ဘၣ်. ပပှၤကလုာ်အကူၣ်အကူၣ်သ့လၢကြၢးအိၣ်ဘၣ်လီၤဆ့ၣ်နီၤ မတၤလဲၣ်အကဘၣ်ထံၣ်ဝဲ, ခဲပပှၤကလုာ်ရၤလီၤသးလၢဟီၣ်ခိၣ်ချၢဒီဖျၢၣ်ညါ. အဃိန့ၣ်ဒီးတၢ်ဝဲအံၤသ့ၣ်တဖၣ်ဒီး ပခိၣ်ပနၢ်မ့ၢ်တဖုသံနီၣ်လီၤဘၣ်ဒီး ပထံဖိကီၢ်ဖိမ့ၢ်တဖုသံနီၣ်လီၤဘၣ်ဒီး ပဘၣ်တိၢ်တၢ်ခါဒီးဖးယံာ်လီၤ. အစုအဘျီ ယက့ၤကွၢ်က့ၤဒီး အလီၤဂာ်ဒီးလၢ ပဝဲသ့ၣ်တဖၣ် ပလီၤဂာ်ဒီးလၢ PDF ပထီဒါက့ၤဒီးသုးပဒိၣ်န့ၣ်, PDF န့ၣ် ထီဒါက့ၤဝဲဒၣ်မ့ၢ်အီၤလဲၣ်န့ၣ်, တဘျီယဲယကွၢ်လီၤယသးန့ၣ် လီၤဂာ်လၢယထီဒါက့ၤ KNU န့ၣ်, နာ်က့ဒီးတမ့ၢ်လၢယအဲၣ်ဒိးမၤလီၤမၢ် KNU တၢ်အိၣ်မူတမ့ၢ်ဘၣ်. တၢ်လၢ PDF နာ်က့ကန့ၣ်လီၤ တမ့ၢ်လၢအဲၣ်ဒိးမၤလီၤမၢ်ကီၢ်ပယီၤဘၣ်. အဲၣ်ဒိးဆီတလဲမၤဂ့ၤထီၣ်က့ၤကီၢ်ပယီၤလီၤ. ယၤနာ်က့တဘျီတခီၣ်န့ၣ်ဒီး လီၤဂာ်လၢယကဲဝဲဒၣ် PDF န့ၣ် လီၤဂာ်လၢယထီဒါက့ၤပဒိၣ်တဖုဒ်သိးလၢကမၤဘၣ်က့ၤအတၢ်အိၣ်မူ ကမၤဘၣ်က့ၤအတၢ်လဲၤကျဲန့ၣ်န့ၣ်, အဃိန့ၣ်ဒီး ယဆိကမိၣ်လၢ ယတၢ်ဂဲၤဆၢထၢၣ်တၢ်ကတိၤတၢ်ဝဲနာ်က့ ယဆိကမိၣ်သး ဒ်သိး PDF န့ၣ် ပှၤတူၢ်လိာ်အိၣ်ဒီဒူၣ် ယၤနာ်က့ဆီ ပှၤကတူၢ်လိာ်ဒီဒူၣ်လီၤ. ဒ်န့ၣ်အသိးလီၤ KNU ပှၤကဆီၣ်ထွဲအိၣ်ဒီဒူၣ်လီၤ. ဒ်န့ၣ်အသိးလီၤ မ့ၢ်အီၤလဲၣ်အလီၢ်ခံဒီး ပှၤပၢပြးန့ၣ် ပှၤဆီၣ်ထွဲဒီဒူၣ်လီၤ. အလဲၤသးဒ်န့ၣ်လီၤ. နာ်က့ဒီး PDF နာ်လၢကီၢ်ပယီၤ မ့ၢ်အီၤလဲၣ်အသးသဟီၣ်ဝဲန့ၣ်ဒီး တၢ်ပၢတၢ်ပြးက့ၤဂီၤကလီၤမၢ်. ယဲစ့ၢ်ကီးယနာ်စ့ၢ်ကီးလၢ KNU အတၢ်ပာ်သးဒီးတၢ်လဲၤကျဲလၢမုၢ်မဆါတနံၤညါန့ၣ် ကဘၣ်လီၤမၢ်ဝဲဒၣ်. ယၤန့ၣ်ပှၤဒ်န့ၣ် အကစၢ်န့ၣ်တမ့ၢ်လၢကဘၣ်သံကဘၣ်လီၤမၢ်, တၢ်ပာ်သူၣ်ပာ်သးလၢအကမၣ်သ့ၣ်တဖၣ်အံၤဒီး ကြၢးလၢဘှီဘၣ် မၤဘၣ်က့ၤဝဲဒၣ် လၢပစိၤပဆၢကတီၢ်ဝဲလီၤ. အဝဲန့ၣ်မ့ၢ်ဒၣ်ယတၢ်ထံၣ်ဒီးယတၢ်နာ်ဒီးယတၢ်လိၣ်ဘၣ်ဒီးယပာ်ဖျါလီၤ. ယတတဲလၢအဘၣ်ခဲလၢာ်ဘၣ်, အဘၣ်လီၤ တၢ်လၢယတဲန့ၣ် သုကဘၣ်ဟံးနၤမျးကယၤပှဲၤပှဲၤလီၤန့ၣ် ယတတဲဒ်န့ၣ်ဘၣ်. နာ်က့တၢ်လၢယတဲအီၤသ့ၣ်တဖၣ်န့ၣ် လၢယနီၢ်ကစၢ်တဂၤ ယနာ်လၢ အဘၣ်လီၤမး ယၤတဂၤန့ၣ် တၢ်ယတဲလၢယနီၢ်ကစၢ်တဂၤ တၢ်လိၣ်ဘၣ်ဒီးတၢ်ဆၢထံၣ်ဘၣ်န့ၣ် ဒ်န့ၣ်. အဃိန့ၣ်ဒီး မ့မ့ၢ်ဒ်န့ၣ်ဟီန့ၣ်ဒီး တၢ်သံကွၢ်န့ၣ်အိၣ်ထီၣ်အါမး နတဲလဲလဲဒီး ဟဲက့ၤမၤလီၤတၢ်မး. တၢ်ကတဲဝဲန့ၣ် တၢ်စံးဆၢဝဲန့ၣ်ဒီး ကီက့ၤ လၢနကဘၣ်စံးဆၢအီၤန့ၣ်န့ၣ်, တၢ်ကွဲမုာ်န့ၣ်ဒီး လၢဟီၣ်ခိၣ်ချၢတၢ်ကွဲမုာ်ဒ်န့ၣ်တအိၣ်နီတခါ ပှၤကွဲမုာ်ဒၣ်ဒ်န့ၣ် လၢဟီၣ်ခိၣ်ချၢ ပှၤကွဲမုာ်ဒီးပှၤလဲၤမၤနာ်က့တအိၣ်နီတခါ, နမ့ၢ်လီၤကီ နမ့ၢ်တဲန့ၣ် နဟဲက့ၤမၤလၢနကစၢ် ပှၤမၤတအိၣ်နီတခါ ဒ်န့ၣ် ဟီၣ်ခိၣ်ချၢအံၤတအိၣ်ဘၣ်. တၢ်ခဲလၢာ်အိၣ်ဒီးတၢ်သိၣ်တၢ်သီတၢ်ဘျၢတၢ်ဝဲ, တုၤလၢပဖးလီၤတၢ်သိၣ်တၢ်သီဒီးပထံၣ်ဝဲဒၣ်တၢ်ခွဲးတၢ်ယာ်အိၣ်ဖဲလဲၣ်န့ၣ်ဒီး ပဃုကျဲလၢပကနုာ်လီၤန့ၣ်ဘၣ်လီၤ. Comment တအိၣ်ဒီဒူၣ် နက့ၤလီၤနခးလၢနကစၢ်မး နမၤဖျိ နအိၣ်လၢယထံၣ်ဘၣ် နာ်က့တၢ်သ့ၣ်တဖၣ်န့ၣ်အီၤဒ်မ့ၢ်ဒၣ် ပပာ်လၢဒ်သိးဖိသၣ် အတၢ်ထံၣ်ဒီး ပတူၢ်လိာ်သ့လီၤ ပတထီဒါဘၣ်တၢ်ကျါန့ၣ်. အဃိန့ၣ်ဒီး ပအဲၣ်ဒိးတဲလၢ ထံကီၢ်ဖဲလဲၣ် ခိၣ်နၢ်ဖဲလဲၣ်တဂၤလဲၣ် နမ့ၢ်ကျိာ်န့ၣ်ဟဲထီၣ်မး ပှၤလဲၤထီၣ်လိာ်တအိၣ်နီတဂၤဘၣ်. အဝဲန့ၣ်ပဘၣ်သ့ၣ်ညါအီၤဒ်န့ၣ်တခါ, ပှၤကျိာ်ဂ့ၤတကျိာ် ပှၤကွၢ်ဝဲဒၣ် ကျိာ်ကျဲဒီးတၢ်ဖံးတၢ်မၤ ဒီး တၢ်လီၢ်လီၤဃိဒ်လဲၣ် ပဘၣ်နုာ်လီၤကျဲဒ်လဲၣ် တၢ်ခွဲးတၢ်ယာ်ဝဲန့ၣ်မ့ၢ်အတီအတတီဧါ, ပှၤကၠီၤကွၢ် ကၠီၤမံကၠီၤကွၢ်ခဲလၢာ်ခဲဆ့, မ့ၢ်ဘူးက့ၤလီၤဒီးက့ၤလီၤတထံၣ်ဃီဒိလီၤဒီးတၢ်ဟူးတၢ်ဂီၤဒီး နထံၣ်တုၤလံအိၣ်ဖဲလဲၣ်, မၤယါန့ၣ်ဒီး ပှၤယဲဒၣ်ယတပာ်ဘၣ် တဲတီတီလီၤ, ယတဘူးစ့ၢ်ကီးတၢ်ဒ်န့ၣ်သ့ၣ်တဖၣ်ဒီး, အဃိန့ၣ်န့ၣ် သးအိၣ်တဲဘၣ်ထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါ ထံဖိသကိးဖိခဲလၢာ်, ပဝဲကမျၢၢ်လီၤ ပမ့ၢ်တဂဲၤဆၢထၢၣ်က့ၤ အဝဲအံၤဘၣ်န့ၣ်ဒီး ဒီး PDF နာ်က့သ့ၣ်ညါဝဲ NLD န့ၣ်သ့ၣ်ညါဝဲ အောင်ဆန်းစုကြည် NUG န့ၣ်သ့ၣ်ညါဝဲ, ပယီၤကလုာ်ဒူၣ်စိသနူ ပမ့ၢ်တဂဲၤဆၢထၢၣ် ပကီၢ်ပယီၤဒၣ်မုာ်ဝဲတသ့ဘၣ်န့ၣ်န့ၣ်, အဝဲသ့ၣ်သ့ၣ်ညါဝဲအဃိန့ၣ်ဒီးဂဲၤဆၢထၢၣ်န့ၣ်လီၤ. နၤနၤယၤယၤ သုးမုၢ်သံၣ်ဘိ ကမျၢၢ်သ့ၣ်တဖၣ် ပခိၣ်ပနၢ်လၢတလဲၤလၢထံသဘျ့ကီၢ်သဘျ့ကီၢ်သူလ့ၤဘၣ် ပဘၣ်ဂဲၤဆၢ ပမ့ၢ်တဂဲၤဆၢထၢၣ်လၢဒီး ပကီၢ်သူလ့ၤန့ၣ် ကလီၤမၢ်ဒီးတအိၣ်လၢတမုာ်တခုၣ်လၢၤဘၣ်. ဘၣ်မနုၤလဲၣ် ယထံၣ်ဘၣ်လၢ လံာ်လဲၢ်အဝဲအံၤအပူၤန့ၣ်န့ၣ် တၢ်ထုးထီၣ်ဝဲဒၣ်ကီၢ်သူလ့ၤအပဒိၣ်လၢ KNU ကအိၣ်ဂ့ၤပဒိၣ်ဝဲန့ၣ် ထုးထီၣ်ကီၢ်သူလ့ၤအခိၣ်နၢ်တနီၤ တၢ်အိၣ်လၢပယီၤ, တၢ်အိၣ်လၢန့ၢ်ဂၤ အိၣ်လၢပူၤလၢဂၤ ဟးဆီလီၤဝဲတဘၢ လၢညါတဲဝဲဒၣ် KTLA ဟးဆီလီၤဝဲဒၣ်ပဒိၣ်လၢကီၢ်ချၢလၢ ခဲအံၤန့ၣ် ကတၢ်တလီၤဆီဘၣ် ယထံၣ်ဘၣ်န့ၣ် အဆီလီၤတၢ်အိၣ်လၢ မီၢ်မံညိၣ်ဟါ နီၢ်မံ အိၣ်ထဲပယီၤမံၤလဲလဲဝဲဒူၣ်န့ၣ် ထံၣ်ဘၣ် ပာ်လီၤဝဲဒၣ်လၢကူၣ်ဘၣ်ကူၣ်သ့မူဒါခိၣ်နီၤ အိၣ်လၢ university အိၣ်လၢထံကီၢ်လၢန့ၣ်လၢန့ၣ် အဃိန့ၣ်ဒီး ပမ့ၢ်တဒိၣ်ထီၣ်ကီၢ်သူလ့ၤကမျၢၢ်လၢ ပတအီၣ်ပယီၤအဘူးအလဲ ပတအီၣ်ပယီၤအမ့ၤအနံၣ် 60 70 လၢတၢ်ပၢၢ်ဆၢဝဲန့ၣ်န့ၣ် ကီၢ်သူလ့ၤန့ၣ်ပတၢ်လီၤ. ပှၤတဲလၢပကီၢ်သူလ့ၤပတၢ်ပၢတၢ်ပြး ပပၢတၢ်နံၣ်တုၤလံ အခိၣ်နၢ်ပၢတၢ်နံၣ်တုၤလါတုၤလံ အိၣ်လံ အိၣ်လီၤ ပဘၣ်မၤဂ့ၤထီၣ်ဒီး မၤကျၢၤထီၣ်ဒီး မၤဖျါထီၣ်ဒိၣ်ထီၣ်လီၤ. ပတၢ်ပၢၢ်ဆၢနံၣ်တုၤ ပတအီၣ်ပယီၤမ့ၤနီတမံၤဘၣ်. ပအီၣ်ပကမျၢၢ်မ့ၤလီၤ. ပအီၣ်ပကီၢ်သူလ့ၤမ့ၤလီၤ. အဝဲန့ၣ်ခိၣ်နၢ်သ့ၣ်တဖၣ် ဘၣ်ပာ်သူၣ်ပာ်သးဒီးသ့ၣ်ညါလီၤတံၢ်လီၤဆဲး ဒီးပှၤဒီးထံၣ်ဆံးလၢပကီၢ်သူလ့ၤ ပတၢ်ပၢတၢ်ပြးတအိၣ်ဘၣ်, ပတၢ်ပၢတၢ်ပြးတအိၣ် ပတအီၣ်ပတၢ်ပှၤမ့ၤနီတဂၤ ပှၤမ့ၢ်အီၣ်ပှၤမ့ၤဒီး မ့ၢ်ဒၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ဝဲပဒိၣ်ထီၣ်ဘၣ်လၢကမျၢၢ်ဒီး ပတအီၣ်ဘၣ်ပယီၤမ့ၤနီတဘျီဘၣ်. လၢပယီၤဟဲအီၣ်လီၤပမ့ၤဟီ, ဝဲန့ၣ် တဲတၢ်မ့ၢ်တၢ်တီလီၤ. အဃိန့ၣ်န့ၣ် ပှၤဆိကမိၣ်ဆံးကီၢ်သူလ့ၤအိၣ်ဒီဒူၣ်, ကီၢ်သူလ့ၤအိၣ်ဖဲလဲၣ် တၢ်မံမီၢ်တၢ်သးဝံၣ်န့ၣ် ပှၤထုးထီၣ်အိၣ်လီၤန့ၣ် ခိၣ်နၢ်တနီၤနီၤအဂီၢ်န့ၣ်, အဃိဒီးပှၤထုးထီၣ်သးဝံၣ်န့ၣ်ဘၣ်လီၤ. ခိၣ်နၢ်ဆိကီၢ်သူလ့ၤန့ၣ် သံလံမံလံလီၤ တလီၤမၢ်လံကီၢ်သူလ့ၤ ဝဲဒီးပအီၣ်ကီၢ်သူလ့ၤအမ့ၢ်အနံၣ်တုၤလါတုၤအံၤဒီး ပတအီၣ်ပယီၤမ့ၢ်နီၤဘၣ်ဒီး ပှၤလဲၤတဲဆံး ပဆိကမိၣ်ဆံးပကီၢ်သူလ့ၤဒီး ပတတူၢ်လိာ်နီတစဲးဘၣ် ပထီဒါတဲာ်တဲာ်ဖျုဖျုန့ၣ်လီၤ. ဒီးခဲခဲပကဲက့ၤကဒါလၢကညီသုးမုၢ်ဒိၣ်တဖုဒီးတဖု တၢ်ဂ့ၢ်ကီလၢအကဲထီၣ်သးန့ၣ်န့ၣ် ပကျဲဘၣ်ကန့ၢ်အဂီၢ်န့ၣ်ဒီး ထီဘိယတဲန့ၣ်လီၤ. လိၣ်ဒီးခိၣ်နၢ်သ့ၣ်တဖၣ်န့ၣ်လီၤ. ခိၣ်နၢ်မ့ၢ်တဂဲၤဆၢထၢၣ်ဘၣ်ဒီး ပဝဲကမျၢၢ်ထံဖိကီၢ်ဖိလၢဟီၣ်ခိၣ်ဒီဘ့ၣ် ပမ့ၢ်ဂဲၤဆၢထၢၣ်ဒီး ပာ်ဖျါထီၣ်က့ၤ ဒုးအိၣ်ဖျါထီၣ်တၢ်မိၢ်လံၤမိၢ်ပှၢ်တခါဒီး ဆူအခါဆူညါဒီး ပပှၤကညီပတၢ်န့ၢ်သါန့ၣ် ကလဲၤဒၣ်ဝဲလီၤ. ခိၣ်နၢ်အါဂၤ သးပှၢ်အါဂၤ တဲတ့ၢ်ဝဲဒၣ် ကီၢ်သူလ့ၤကန့ၢ်အဂီၢ်လၢကဘၣ်လၢ 1040 ဘျဲၣ်လံနပၤ လၢတၢ်သဘျ့ကန့ၢ်ဒံး ဘၣ်သ့ၣ်သ့ၣ်မ့ၢ်လီၤ တၢ်သ့ၣ်တဖၣ်ယတူၢ်လိာ်သ့ဒီးဃၣ်ဃၣ်လီၤ. ဘၣ်မနုၤလဲၣ် ပမ့ၢ်စးထီၣ်ခဲအံၤန့ၣ် အိၣ်လီၤတၢ်မၤတစးထီၣ်ဒံးဘၣ် တၢ်အ့ၣ်လိာ်ဆိးက့ဒီးအ့ၣ်လိာ်သးဒုးလိာ်သးကဝံၤန့ၣ် လၢ 2025, 26, 27, 28 တဲဒိမ့ၢ်ဝံၤဖဲန့ၣ်န့ၣ် ဒီးတၢ်ကစးထီၣ် တၢ်မ့ၢ်မၤသီၣ်မၤသဲထီၣ် ခဲခဲအံၤဒီးပှၤကတိၤတၢ် ထံကီၢ်တၢ်သဘျ့အိၣ်လၢကလံၤကျါထံဂုၤကီၢ်ဂၤလီၤ. ပှၤလၢအကီၢ်ပူၤန့ၣ် အီလီၤခးဘူးနီတဂၤဒံးဘၣ်. တဲတီတီလီၤ. အီထီၣ်ခးဒူဒူပျီပျီန့ၣ် တအိၣ်နီတဂၤဒံးဘၣ် ပကသူၣ်ထီၣ်ကီၢ်သူလ့ၤန့ၣ်. အဃိဒီးအိၣ်ဒၣ်လၢကလံၤကျါ ပဝဲသ့ၣ်တဖၣ် ပသီၣ်လၢန့ၣ်လၢဘၣ်ဒံးလီၤ. ဒီးမုၢ်တနံၤတမ့ၢ်သီၣ်ထီၣ်က့ၤလၢနံၣ်လါမတၤ မ့ၢ်သီၣ်ထီၣ်က့ၤလၢကီၢ်သူလ့ၤဝဲန့ၣ်လံ ကီၢ်သူလ့ၤအပူၤလံ ခိၣ်နၢ်ဒိၣ်ထီၣ် အကလုၢ်မ့ၢ်သီၣ်ထီၣ်က့ၤလံဘျီန့ၣ်ဒီး ဖဲန့ၣ်ဒီးပကလဲၤဒီးပတီၢ်ဒီးဖဲန့ၣ် တၢ်ဃူတၢ်ဖိးကဲက့ၤအိၣ်ဒီးဖဲန့ၣ် ဒီးဆိကမိၣ်သးဒီး ကဘူးထီၣ်လၢ 2030, 40 ကဲဃ့လၢန့ၣ်လီၤ. န့ၣ်ဘျီဒီး အဃိန့ၣ်ဒီး သးဆံးတဂ့ၤ, တၢ်တဲအိၣ်န့ၣ်ပတဲလီၤ, အ့ၣ်လိာ်သးမၤဒီးလဲၤနာ်က့န့ၣ်ဒီး ကနၣ်သပှၢ်တၢၢ်လၢပှၤတဖုဂ့ၤတဖုတပၤဂ့ၤတပၤဂ့ၤ, တဲလၢ KNU ပှၤ KNU တဲလၢ KNU မတၤပှၤဘၣ်န့ၣ် ကီၢ်သူလ့ၤအသးန့ၣ်ဒီးအိၣ်ဝဲဒၣ်လၢအပူၤန့ၣ်လီၤ. ကိးနီၢ်ဂၤဒဲးလီၤ. ဘၣ်မနုၤလဲၣ်ပထံၣ်ဘၣ်လၢ BGF မ့ၢ် DKBA မ့ၢ်ဂ့ၤ အဝဲသ့ၣ်ကတဲလၢကကဲထီၣ် federal န့ၣ် အတကတိၤကြီအံၤဘၣ်. တၢ်လၢတၢ်ကတိၤ federal န့ၣ် ခီဖျိလၢအဝဲသ့ၣ်တဖၣ်န့ၣ်ဒီး ဟဲစးထီၣ်ကတိၤတၢ်ဖဲ KNU တဖုအံၤလီၤ မ့ၢ်တဲ လၢညါအဝဲသ့ၣ်တကတဲဘၣ် မၤသကိးဒီးပယီၤန့ၣ်ဒီး မၤလီၤမၤမသ့အီၣ်လီၤအီၣ်တသ့ဘၣ်ဒီးဝံၤလီၤ အဝဲ အတတဲလၢ federal ဘၣ် တတဲထံသဘျ့ကီၢ်ဘၣ် က့ၤမၤသကိးတၢ်ဒီး ဟံးန့ၢ်တၢ်ခွဲးတၢ်ယာ်ကန့ၣ်ဝံၤလီၤ. အီၣ်မသ့မူမသ့ကဝံၤလီၤ. နာ်က့ဒီးခဲခီဖျိလၢခိၣ်နၢ်တဖုကတိၤ federal အဃိန့ၣ်ဒီး အဝဲနာ်က့ကတိၤဒီး federal က့ၤ နာ်က့န့ၣ်ဒီး ယအဲၣ်ဒိးလၢ ပဒီပုၢ်ဒီဝဲၢ်လၢ DKBA ဂ့ၤ PC ဂ့ၤ BGF မ့ၢ်ဂ့ၤ နသုကကဒိကနၣ်စ့ၢ်ကီး အဝဲဒၣ် ပှၤလၢသ့ၣ်ညါလိာ်သး ဆှၢနၤလၢယတၢ်ကစီၣ်စ့ၢ်ကီး နနၢ်ဟူဘၣ် federal ဒ်ဖးတၢ်အဃိန့ၣ် သုကတဲ federal ခဲဒီး ပအဲၣ်ဒိးလၢသုကနၢ်ဟူဒၣ်ထံသဘျ့ကီၢ်သဘျ့ အါအါဂီၢ်ဂီၢ် လၢခံပကနုာ်လီၤသံကွၢ်ခိၣ်နၢ် လၢ ထံသဘျ့ကီၢ်သဘျ့သ့ၣ်တဖၣ် ဒီးကလုာ်ဂၤစ့ၢ်ကီး လၢအမၤန့ၢ်ထံသဘျ့ကီၢ်သဘျ့ လၢအမၤစၢၤဘၣ်ထံကီၢ် လၢအမၤန့ၢ်ထံသဘျ့ကီၢ်သဘျ့န့ၣ် ပသ့ၣ်ညါပှၤအိၣ်အဃိဒီး ပကနုာ်လီၤသံကွၢ်စ့ၢ်ကီး ဒ်သိးလၢ သုဝဲသ့ၣ်တဖၣ်ဒီး သုကီၢ်သူလ့ၤ လၢသုသးအိၣ်အဝဲန့ၣ် ယသ့ၣ်ညါသုသးတလၢာ်ဘၣ်. နာ်က့ဒီးခီဖျိလၢခိၣ်နၢ်တဖုန့ၣ်န့ၣ် တကတိၤစၢၤသုထံသဘျ့ကီၢ်သဘျ့ကီၢ်သူလ့ၤဘၣ်အဃိန့ၣ်ဒီး ကတိၤစၢၤသုလၢ federal အဃိဒီး သုနၢ်ဟူ federal ကိးမုၢ်နံၤမုၢ်နၤဒဲးအဃိန့ၣ်ဒီး ယထံၣ်လၢသုတၢ်ကတိၤတၢ်ကဟဲထီၣ်လၢ federal လီၤ. ယတပာ်ဒံးပာ်ကမၣ်သုဘၣ်. အဝဲန့ၣ်ဒ်ယအဲၣ်ဒိးတဲယၤန့ၣ်လီၤ. အဃိဒီး သုးမုၢ်သံၣ်ဘိဖဲလဲၣ်တဖုလဲၣ်, ယအဲၣ်ဒိးဟ့ၣ်သုလၢတၢ်ယူးယီၣ်ကိးဂၤဒဲးလီၤ. သုဘၣ်ဃုအီၣ်သုဆၣ်သုသးသမူန့ၣ်ဒီး မ့ၢ်ခီဖျိလၢမိၢ်ပၢ်တဂ့ၤအဃိ သုကစၢ်ဘၣ်ဃုကျဲဃုကျဲဒီးဘၣ် ဟးအိၣ်လၢပှၤဟံၣ်ပှၤဃီဒီးဘၣ်လၢပှၤနါအိၣ်က့ၤ, ဟးဘၣ်လၢပှၤယိာ်အိၣ်က့ၤ, ဟးအိၣ်လၢပှၤဟံၣ်ပှၤဃီမ့ၢ်ဘၣ်လၢပှၤဂ့ၤန့ၣ်အိၣ်က့ၤ, ဒ်န့ၣ်လီၤ. ဟးကဲဘၣ်သထ့ဒီး သထ့လၢအအၢအိၣ်က့ၤ, သထ့လၢအဂ့ၤအိၣ်က့ၤ, အဃိဒီးပာ်ဒံးပာ်ကမၣ်သုနီတဂၤဘၣ်. ပနၢ်ပှၤလၢမုၢ်တနံၤနၤဒီးပှၤန့ၣ် ပကဘၣ်ဟဲက့ၤသူၣ်ထီၣ်က့ၤ ပတၢ်ပဟးကဲပှၤဂၤ ဖိအလံၤဒ်အနံၣ်အလါတုၤဘၣ်လံ ပကကဲသကိးဟံၣ်ကစၢ်ကီၢ်ကစၢ်, ပမ့ၢ်ပိာ်ခိၣ်နၢ်တဖုညါအံၤဖုဒီး ပဘၣ်ကဲဂၤဒီးပှၤ, ဘၣ်လဲၤမၤဒီးပှၤတၢ် ပမၤပှၤတၢ်မနုၤမနုၤဒီး ပဘၣ်အ့န့ဒီး အ့ၣ်လိာ်တဲ င့ငီၢ်လိာ်သးတကတၢၢ်ဘၣ်. အဃိန့ၣ်ဒီး ပကဲက့ၤသူၣ်ထီၣ်က့ၤပကစၢ်တၢ်ဒီး ပမ့ၢ်တၢ်ဒ်ပမ့ၢ်တၢ်အသိး, ပကသူၣ်ထီၣ်သကိး, ထဲ KNU တန့ၢ်ဘၣ်, ထဲ KNLA ထဲ DKBA တန့ၢ်ဘၣ်, ထဲ PC ထဲ KTLA တန့ၢ်ဘၣ်, ကညီဖိပှၤကီၢ်သူလ့ၤဖိခဲလၢာ်, ဝဲန့ၣ် ပကဘၣ်သူၣ်ထီၣ်က့ၤတၢ်ခါပာ်လၢပခိၣ်နူာ်ပူၤ, တၢ်ဂၤန့ၣ်တဘၣ်ဆိကမိၣ်တဂ့ၤ, ကီၢ်ပယီၤကမုာ်ထီၣ်ဂီၤန့ၣ် ဆိကမိၣ်တဂ့ၤ, ပထံပကီၢ်မ့ၢ်အိၣ် ပထံပကီၢ်မ့ၢ်မုာ်န့ၣ် ပမၤစၢၤအီၤမ့ၢ်သ့န့ၣ် ပမၤစၢၤလီၤ. မၤစၢၤအီၤမ့ၢ်တသ့ဘၣ်န့ၣ်ဒီး ပကီၢ်အိၣ်လံမး ပမၤစၢၤအီၤမ့ၢ်တသ့ဘၣ်န့ၣ် ခဲကဲပကီၢ်ဒီး ပကလဲၤမၤစၢၤအီၤန့ၣ်ဒီး တၢ်ဝဲန့ၣ်ဆိကမိၣ်တဂ့ၤန့ၣ်ဝံၤလီၤ. အဝဲန့ၣ်ပအဲၣ်ဒိးတဲသကိး, လိာ်သးဒီးခိၣ်နၢ်မိၢ်ပၢ်သရၣ်သမါ, တဟါညါဒ်ယကတဲဒၣ်ထဲထဲန့ၣ်လီၤ. တၢ်ကတိၤအါကျါဒ်တၢ်ကမၣ်တစှၤဘၣ်, ပအဲၣ်ဒိးတဲယၤန့ၣ် ကမၣ်ဒီးဘှီဘၣ် ဒီးဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢဟဲနုာ်လီၤဒီးဟ့ၣ်ဂံၢ်ဘါဘၣ်ဒံး, ကွၢ်ဘၣ်ဒံး အံၤတၢ်ကစီၣ်ဝဲအံၤ ဒီးဟ့ၣ်ဂံၢ်ဘါဘၣ်ဒံး, ဒီးပနာ်သပှၢ်ကတၢၢ်လၢပဘၣ်မၤဒံးတၢ်အိၣ်အါမံၤ, တၢ်ပာ်ထီၣ်ထီအဆၢကတီၢ်တခါန့ၣ် ကတူၢ်အိၣ်ပှၤ ကတူၢ်အိၣ်နၤ ဆၢကတီၢ်ဖဲလဲၣ်ပတသ့ၣ်ညါဘၣ်, ထဲပဘၣ်ကတီၤသကိးပသးန့ၣ်လီၤ. အဃိန့ၣ်ဒီး စံးဘျုးဘၣ်သုဝဲကိးနီၢ်ဂၤဒဲး လၢသုမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကီၢ်သူလ့ၤ ထံကီၢ်အဂီၢ်န့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.